สวัสดีครับ สวัสดีครับ ဂီၤလၢအဂ့ၤ. ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ. ဂီၤလၢအဂ့ၤ နံၤလၢအဂ့ၤ နၤလၢအဂ့ၤ ကိးဒံကိးနီၢ် ဒူသ့ၣ်ဝဲၢ်သ့ၣ် မုၢ်ဂၤဖါတံၢ် သမူသကိး ပကလဲၤတနံၤညါတၢ်မ့ၢ်တၢ်မၤအိၣ်နီၤ ပကလဲၤကူၣ်မ့ၢ်ပဲဘိနီၤ ပဲဘိ ပဲဖိ ပဲဖိ ပဲဖိဖးဒီဒူၣ်နီၤ ကွၢ်လၢအီၣ်ဝံၣ်ဒီး လၢအံၤနီၤ လၢထံဘျုးထါနီၤ ထံဘျုးထါစံးယဲၢ် ပကလဲၤကူၣ်နီၤ ကွၢ်ကွၢ်ကွၢ်ဒီးန့ၣ်နီၤ အိၣ်လၢယိလၢဘိနီၤ အိၣ်ဒီးအိၣ်ဒီးလၢအံၤ ပုၢ်ဝဲၢ်ဖိ ကွၢ်ဘၣ်တကိး ကွၢ်ဘၣ်တကိး ပုၢ်ဝဲၢ်ဖိ တဝဲညါဒီးဟးဃုပဲလီၤ ပုၢ်ဝဲၢ်ဖိနီၤ. ပဲဘိလီၤ ဒီးပဲဘိနီၤ တၢ်လၢ ဆိကမိၣ်ပဲဘိလီၤအံၤ. မၤလိ မၤန့ၢ် မၤန့ၢ် ဒီးပုၢ်ဝဲၢ်ဖိပဲဘိလၢ ပဲဘိဖးလံအံၤ အိၣ်ဖးယၤနီၤ အိၣ်ဝံၣ်ကနီၤ. ကူၣ်ဂၤ ဟံၣ်ဒုးမိၢ်မိၢ်လၢန့ၣ် ကွၢ်မိၢ်မိၢ်နီၤလိ မၤလဲၤန့ၣ်ဖိခွါနီၢ်ဒိၣ်ဝဲ. ပဲဘိ ပဲဘိ ပဲဘိကွၢ်အံၤ ပဲဘိနီၤ လၢန့ၣ်န့ၣ်ဒီဒူၣ်နီၤ. ဒီးပုၢ်ဝဲၢ်ဖိလဲၣ် လဲၤဒီဒူၣ်မး လၢဖံဒီး လဲၤဒီးဆူၣ်ဆီဆါဆူၣ်ဖံနီၤ ထၢဒီးထၢ အဘ့ၣ်ဒီးထၢအဘ့ၣ်ဒီး ထၢအဘ့ၣ်န့ၣ်. ဟဲတိၢ်ပူၤန့ၣ် တၢ်လၢပှၤကွၢ်ဝံၤလံ. ဟဲကတိၢ်ကဲသ့ၣ်က နဘၣ်အီၣ်ဝဲဘ့ၣ်ဖိခွါ. လၢပုၢ်ဝဲၢ်ဖိ တၢ်လီၢ်ခံ တၢ်လီၢ်ခံန့ၣ် ကျီၢ်လၢလဲၣ်နီၤ ပုၢ်ဝဲၢ်ဖိနီၤ ကျီၢ်နီၤ ထူလ့ဝါတမ့ၢ်ဘၣ်. ကွၢ်ကျီၢ်လၢဖဲ တနံၤဟးကွၢ်ကျီၢ်. ယနဘၣ်လူၤခူၣ်န့ၢ်တၢ်ကကန့ၣ် အီၣ်ဝံၤကဲဆၢမး လၢန့ၣ်န့ၣ် အိၣ်အါန့ၣ်န့ၣ် ပဝီဝါမးတဆံယၤ. နတၢ်န့ၣ်တဘၣ်မး ပှၢ်လံ. တၢ်လၢနမၤလီၤဘၣ်ဆိ လၢကီ လၢတၢ်လၢနကွၢ် တၢ်လၢကစၢ်ဘၣ်ယၤ အိၣ်ဝဲန့ၣ်နီၢ်လီၤ ကွၢ်ယၤ. န့ၣ်န့ၣ်လၢ ပသ့ၣ်ထၢထီၣ်န့ၣ်. တၢ်လၢနအီၣ်တဝံၣ်လီၤ အဝံၣ်လၢတၢ်ကျါ တၢ်ကျါအံၤ. မန့ၣ်န့ၣ် အဘီၣ်ဘီၣ်န့ၣ်. လၢအဘီၣ်ဘီၣ်န့ၣ် သးပှၢ်န့ၣ်မၤတဂ့ၤ အဲၣ်ဝဲညါဘီၣ်ညါဘီၣ်ယဲ အဲၣ်ဝဲသးပှၢ်လီၤမၤတၢ်ခဲဘၣ်. မိၢ်ဘၣ်အံၤ မိၢ်ဘၣ်အံၤ. ပုၢ်ဝဲၢ်ဖိလဲၣ် အံၤ ထၢထီၣ် ကွၢ်ဒီဒူၣ်မးပုၢ်ဝဲၢ်ဖိလဲၣ် အံၤ ထၢထီၣ်လဲၣ်. မၤဝဲတၢ်တခါန့ၣ် ဂ့ၤမးပုၢ်ဝဲၢ်ဖိန့ၣ် လီၤအဲၣ်မးတဘိဘိ ဝါဖျီၣ်နီၤ ထၢထၢတၢ်ခါန့ၣ်. ပှၤပုၢ်ဝဲၢ်ဖိ တနံၤညါဒီး ကၠီၤပိၢ်ဟးဂီၤ ကၠီၤပိၢ်မၤနီၤ ကၠီၤပိၢ်မၤဒီး ကၠီၤပိၢ်ဖိခွါ ဖိသဒါနီၤ ခဲလၢာ်ခဲဆ့န့ၣ် ကၠီၤပိၢ်မၤတဂၤ ကၠီၤပိၢ်ဖိခွါခံဂၤ ဖိသဒါဂၤလၢ လူဖံနီၤ ပုၢ်ဝဲၢ်နီၤ ဟးလၢစ့ပျီနီၤ ပုၢ်ဝဲၢ်နီၤ လၢစ့ကပၤလၢပုၢ်ဝဲၢ်ဖိ တၢ်တခါအံၤ အကဲနီၤဘိလၢချၢခိၣ်နီၤ ပုၢ်ဝဲၢ်ဖိနီၤ ဟဲဃုအီၣ် ပဲနီၤ ပုၢ်ဝဲၢ်ဖိ ပဲဖိပုၢ်ဝဲၢ်ဖိနီၤ လၢယိၤန့ၣ် ထူၣ်ဒံငီၣ် ထူၣ်ဒံငီၣ်ပုၢ်ဝဲၢ်ဖိ တဲဖီကျီၢ်မ့ၢ်ဂ့ၤဒီးလၢ ဖီကျီၢ်မ့ၢ်ဂ့ၤ လၢဟီကွၢ်ပာ်လၢ တဲပုၢ်ဝဲၢ်ဖိဟဲလၢ အမုာ်မးပုၢ်ဝဲၢ်ဖိ ဟးဘၣ်တကိးလၢဖိခွါ ဘၣ်ကွၢ်ဘိဘိ လၢကွၢ်ဘိဘိဘၣ် လၢဟီ လၢဟီ ပုၢ်ဖိဝဲၢ်ဖိ လၢန့ၣ်နီၤ အဝဲ ကၠီၤပိၢ် သရၣ်ဖးဒိၣ်နီၤ ကဲဆီလဲၣ်အဲၣ်ပာ်ဒဲးလၢန့ၣ် ပုၢ်ဝဲၢ်ဖိ တနံၤညါကၠီၤပိၢ်ဟးယံၤဘၣ်နီၤ ပုၢ်ဖိဝဲၢ်ဖိနီၤ ကၠီၤပိၢ်ဟးဃုအီၣ်တၢ်ဒိးတၢ်လၢ်ဘိဘိလီၤနီၤ ဘၣ်မနုၤလၢမူခိၣ်စူၣ်နီၤ ပုၢ်ဝဲၢ်နီၤ တၢ်အုးတၢ်ခံး မုၢ်ဟါတဟါ ကၠီၤပိၢ်ဟးက့ၤဒီးကျဲဘျဲးညါ ပုၢ်ဝဲၢ်ဖိ တၢ်ပ ပဲပထီၣ်တၢ်ဒီဒူၣ်မး ပုၢ်ဝဲၢ်ဖိလဲၣ် ဒီဒူၣ်ဒုးတမ့ၢ်ဘၣ် ပုၢ်ဝဲၢ်ဖိအိၣ်နီၤ လၢကစၢ်ဃုအီၣ်ကဲဒုးအီၣ်ဘၣ်ဒီး ပုၢ်ဝဲၢ်ဖိ န့ၣ်ကၠီၤပိၢ်စီၤမုၢ်ဆါန့ၣ် စီၤမုၢ်ဆါမုၢ်တံၢ်ဒီး ဘ့ဘ့ ဟးလိာ်ကွဲတဒ့မုၢ်လၢ ဘ့ဘ့. အပျိၢ်တထီဘၣ် မ့ၢ်လူၤကွၢ်လၢအပျိၢ်ထီ, အပျိၢ်မ့ၢ်ထီလီၤအဝံၤကဲ, ပှၤတၢ်လၢပှၤဟဲကွဲးဝံၤဝဲလၢတၢ်ကွဲး, အပှၢ်လံ, မ့ၢ်တၢ်ကွဲးဘီဒၣ်, အမ့ၢ်နဘီအံၤ. လၢဖံ, လၢဖံ, လၢကျ့ဖိကျိဒီဒူၣ်မးလၢဖံ, ကျ့ဖိကျိအါမး. ဆဲးဒီး, ဆဲးဒီး, ဆဲးလီၤဒီး. ဆဲးတၢ်ဖျါန့ၣ် မၤလၢဝဝါဝဝါ အဖးဒိၣ်လိၣ်မးဘၣ် တၢ်ခးလိၣ်မးဘၣ် ပမၤဒ်ဟီအံၤ ပပာ်တဲန့ၣ်အံၤ တၢ်တခါအံၤ တၢ်ခးမၤလီၤဝဲလဲၣ် တၢ်ခးမၤဒဲး ဖျါလၢဝဝါအံၤ နကွၢ်ဖျါဝဝါန့ၣ်လီၤ အံၤတၢ်မံၤဘဲခါမၤဒီး ဘ့ဘ့ နမၤစၢၤဝဲဘၣ်ဘ့ဘ့ နမၤဝဲက့န့ၣ် နဝဲက့မး မ့ၢ်န့ၣ် တၢ်ခါန့ၣ် အဝံၣ်မးအံၤ တၢ်ခါအံၤ ဝံၣ်ကတၢၢ်တၢ်ခါအံၤလီၤ. တၢ်ဆူမဲာ်ကျါအိၣ်အါဒီး ကီၢ်ဖးဖိကီၢ်လံ ပၢ် ဒိကွၢ်ကျီၢ်ဖိဒ် ကျီၢ်ဖိဒုးဖးဒိၣ်ယၤ ကျီၢ်ဖိဒုးဒိၣ်မ့ၢ်ဒ်ကံယၤတဲတဘၣ်ဘၣ်. ယပာ်တၢ်ခိၣ်မး တၢ်ခိၣ်ကဲ တၢ်ခိၣ်ယဲ ครับผม ကူဒီးနကိး ကူဒီးနကိးလၢတံၢ် တၢ်န့ၣ်နတဲဒ်သိးနပၢ်ယဲမး ကုမနုၤဒ်လဲၣ် ကုကီၢ်အံၤ လၢအီၣ်ဝဲ မ့ၢ်ဒိၣ်လၢ်လၢ သကိးမ့ၢ် သကိးမံၤ ပူဖိသကိးမံၤဒီးလၢ သကိးမံၤ သကိးမံၤဒီး သကိးမံၤဒီးပူဖိလၢ သကိးမ့ၢ်ဘၣ် သကိး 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 တမ့ၢ်သံးဘၣ်နီၤ သံးတကိးဘၣ်နီၤ ကနၤလီၤ အံၤ သကိးကနၤ သကိးမံၤကၠိ သကိးမံၤကၠိ လၢက့ၤချီအီၣ်ဖိထံက့ၤလၢ ဖီတကိးကဲ ဖီတအံသၣ်ကဲ ဖီတကိးမိၢ်ကဲ လၢန့ၣ်ဘၣ်ပျၢၤဒီးကျီၢ်မး ခီဟဲခီထံး သကိးမံၤကၠိ သကိးမံၤကၠိကွဲ ကွၢ်ကၠီဂ့ၤဘၣ် ပအိၣ်ဘီၣ်ကျီကျဲဘၣ် ဘီၣ်ပလဲၤ ဘီၣ်ပလဲၤ ဘီၣ်ကျီကျဲ ဘီၣ်ပလဲၤ ပူဖိဝဲဖိ တၢ်ဒ် ဘၣ်ပျၢၤလၢကျီၢ် ဘၣ်ပျၢၤလၢကျီၢ် ဘီၣ်ပလဲၤ လၢ ဘီၣ်ပလဲၤ ကျီၢ်ဟဲလၢလီၢ်ခံလၢဘ့ ဟဲလၢဝဲ သကိးမံၤကၠိ အဖျါ ယဘီၣ်မးဆ့နမဲ မါ သကိးမံၤကၠိ အီၣ်မူမး ဖိဒီး နမၤန့ၢ်ပဲလၢကျီၢ်အံၤကါန့ၣ် မိၢ်မိၢ်အီၣ်ဝံၤ မၤတဘူၣ်န့ၣ် တၢ်သၣ်ဟးဂီၤမိၢ်မိၢ်အီၣ်တၢ်ဘူးနီၤ. တၢ်ခးဒီလူၢ်မးနီၤ မးနီၤ ပူဖိလဲၣ် တၢ်ခးမ့ၢ်ဒိပာ် ဖးန့ၣ် မ့ၢ်မးလဲၣ် ဒ်အသ့ၣ်ပာ်ပဲာ်န့ၣ်မး ဒ်သိးနဝဲ တၢ်ဆဲးတၢ်ပာ်ပဲာ်ဘ့ၣ်န့ၣ် မ့ၢ်ဘံနမၤမနုၤဒ်လဲၣ် ဟါ နမၤမနုၤဒ်လဲၣ် ဖိလူၢ်ကွဲးတကံၢ် ကရဲၣ်တကံၢ်ကွၢ်ဒံး တၢ်တကံၢ်ဧါ ဒွဲၣ်မ့ၢ်ဧါ ယူၤဂီၢ် ယူၤန့ၢ်ဘၣ်သး နဘီကၢ်အကီၢ်လံဒီး အကီၢ်ကၢ်လံဧါလိာ် တီလၢကါန့ၣ် နီလၢကါန့ၣ် လဲၤလူၢ်ကွၢ်ဒဲဒဲမုၣ်ဒီး လဲၤဒဲဒဲမုၣ်န့ၣ် လဲၤဟံးဒုးကွၢ်ဒဲဒဲမုၣ်န့ၣ် နဒဲမုၣ်အမံၤသၣ်အူပိာ်မး နခူၣ်ဝဲပဲတခါန့ၣ် ဝံတံၤမ့ၢ်ကန့ၣ်မ့ၢ်ဖုၣ်ဝဲကီး အဝဲနဖိသဒါဘၣ်က့ၤတကးသု ဘုန့ၣ် ဟါ ဒံးစီၤဆံးန့ၣ် ဟဲက့ၤမ့ၢ်ဧါ, ဘၣ်က့ၤမၤစၢၤ မၤစၢၤတမ့ၢ်ဘၣ် ဝဲပပၢ်ဃု, ပပၢ်ဃုတၢ်မၤသီတဂၤ, ပဲဘိယၤအံၤ, အီၣ်ဝံၣ်မ့ၢ်ဝံၣ်ဒီးပဲဘိဒီဒူၣ်နီၤ ခွဲးအီၣ်ဝံၣ်က့ၤ. ဖိဒိၣ်ခွါ, နခါဆှီဘၣ်, ခါဆှီဘၣ်အံၤ, နခါဖၢဘၣ်, နခါဖၢဘၣ်, အမၤယဲန့ၣ် နခါဖၢဘၣ်မနီၤ, အမၤခွါ, နခါဘၣ်တဖျၢၣ်နီၤ, မ့ၢ်မကၠီမး, မ့ၢ်နၤအံသိၣ်ဧါ, ကနၤလဲၣ် နၤအံသိၣ်ဒီး, နၤအံသိၣ်, နဒါမကၠီဖိမုၣ်ဧါ, နယူၢ်ယၤ, အခိၣ်ဒူအီၤနီၤ. ယလူဖံ ဆၢခါကနၤ, ခီဒီး ခီဒီး ခီဒီး, ခီဘျဲးအီၤ, ဆၢခါက့ၤလီၤဘၣ် လၢဟါ, ဆၢခါနၤ, ဆၢထဲဆံဆး, ဆၢဆၢအီလီၤဘၣ်နီၤ, ဆၢဆၢ, အီလီၤဘၣ်, ဆၢဘိမ့ၢ်ဆၢ, ဆၢဘိမ့ၢ်ဆၢ, ဒီးဟံၣ်အိၣ်လၢတကီတကီဖိန့ၣ်, ယလံၤ, ဒီးန့ၣ်မ့ၢ် ဖံကီၢ်လၢ်, အပၢ်န့ၣ် ဖံကီၢ်လၢ်ဖိခွါန့ၣ်, အိၣ်ခိးန့ၣ် ထံအီၣ်လီၤအပၢ်, အသ့ယၢ်ဘၣ်, မၤမူသ့ယၢ်ဘၣ်, အကလဲၣ်, ကၠီဖိကၠီဖိသ့ယၢ်ပျီ, မ့ၢ်ယတၢ်ခါသ့ၣ်တန့ၢ်ကဘၣ်, ယမၤတၢ်ခါအံၤ, တၢ်ခါအံၤ အမၤလါတၢ်ခါအံၤ နက့ၤမၤအီၣ်တဝံၣ်လၢၤဘၣ် နဘၣ်မၤတၢ်ခါအံၤ ထီဘိယံၤ, ဘၣ်ဆီၣ်ယၤ, မွဲမွဲမွဲ နလီၤဆဲးနီၤ မွဲလၢဖံ, ချၢမုၢ်စးလၢ dollar ဘၣ်သးမဲာ်ဝဲ, ယကမုၢ်နၤ ကမုၢ်နၤနီၤ တခါလၢ ဖိမုၣ်ဖိခွါမံဝဲမံဝဲ, ဖုဖိဖိ, ကၠီဖိထံၣ်ပနၢ်အံၤဃၣ်ဒံးဖးန့ၣ်ယၤ ကၠီဖိကွဲးလၢလဲၤဖုဖိဖိ ဖးဒိၣ်တံၢ်ဆူနီၤ, ခံဘ့ၣ်ဘၣ်, မိၢ်ခွါဖျါလံမ့ၢ်ဝဲလဲၣ်, မ့ၢ်ဒံးဘၣ်, ဖျါဒံးဘၣ်, အကိးဒ်သိးကွံာ်လီၤနီၤ. အိၣ်ခံဆူသၢဆူညါထံဧါ, ဆူဝဲပာ်အ့ၣ်ထံဧါ, အိၣ်အီၣ်အ့ၣ်ဘၣ်, ကျီအ့ၣ်ဃာ, နကွၢ်ဆူစဘိ, တဘံလၢ, ဖျါလံ, တပျံၤဘၣ် တပျံၤဘၣ် ပူဖိလဲၣ်, အသီၣ်မးနီၤ, အဂီၢ် အဂီၢ်, အဂီၢ်, အဂီၢ်န့ၣ် ပနၢ်အ့ၣ်ဃာလီၤ, မၤသူန့ၣ် ထီၣ်အ့ၣ်ဃာ, တတုၤလံ ဖျီအိၣ်, အိၣ်လီၤ, ဘူးလဲၤလိာ်ပတတုၤလီၤ, ဘူးဒၣ်ညီနုၢ်ဟီ, နကိးလံ ကိးလံ, ခိးခဲ ခိးခဲ, အမိၢ် အမိၢ်, အမိၢ် အမိၢ်, ကျီအံၤဃာ်မ့ၢ်ဧါ, အိၣ်တဘ့ၣ်လဲၣ်, အိၣ်တဘ့ၣ်လၣ်, အဆံဆံဆူနီၤဘၣ်, ခွါလၢတပူၤလၢတဘ့ၣ်လၢၤ, အိၣ်ခံဆူဝဲ, ဘၣ်တဘ့ၣ်လၢၤလံ, တဘ့ၣ်, တဘ့ၣ်လၢပူၤဖိ, အိၣ်ဖးယီၤလံ, တဘ့ၣ်ဒံး, ဟူလံ ဟူလံ, သၢဘ့ၣ်, သၢဘ့ၣ်, ထီၣ်အ့ၣ်ဃာ်, ပဘ့ၣ်ပူဖိလၢဖးန့ၣ်, မ့ၢ်ဧါ, မ့ၢ်ဧါ, အဝံၣ်ဘၣ်, အံၣ်ဃာ်ဘၣ်, အဝံၣ်ဘၣ်, မၤခံဘ့ၣ်ဘၣ်လံပူဖိ, အအိၣ်ဒံးဘၣ်, ဘၣ်လၢဃုဒဲး, ပူဖိခဲအံၤမး, ပဲသးဝံၤဒ်နီၤ, ပဲဘိ, ပဲဘိဝံၤဒ်ပူဖိ, ကၠီဖိကလဲၤဃုအီၣ်, တၢ်ဒိးတၢ်လၢ်ပူဖိ, တဲတဘၣ်ဘၣ်မနုၤဒီး, ကွၢ်လၢကထံၣ်လီၤ, ကွၢ်ကထံၣ်နီၤ, ထံကိးဒီး, အိၣ်အ့ကတူၢ်လၢန့ၣ်, အကျိၣ်က့ၤတၢ်ဒီး, ယဲ, အကျိၣ်ထီၣ်, အကျိၣ်ထီၣ်, ထီၣ်, ထီၣ်ဘၣ်, ထီၣ်မး, ခူလီၤ ခူလီၤ, လဲၤလီၤ, ကွၢ်ထီၣ်ဒီဒူၣ်, ယဲခိးကးတၢ်ဖုပူဖိ, တၢ်မၤဃီခဲလၢာ်, ဆိမကၠီ, ခံတပဲလၢ, ဖဲန့ၣ်ဆ့ဒူဒီးလံ ဒီးမကၠီ, လၢနၢ်ဖီန့ၣ်, ယိၤ ကိးကးသး, အဝံၣ်, အဝံၣ်, ယနီၢ်ခုခဲလၢာ်, အဝံၣ်, အဝံၣ်, လၢဘၣ်သးပူၤကံၢ်မး, အိၣ်, အိၣ်, အိၣ်တၢ်တၢ်တၢ်, အိၣ်ဒီးတၢ်နီၤ, ကိးကးသးနီၤ, ကိးကးသး ကိးကးသး အီၣ်ဝံၤကးကိးလဲၤလိာ်ဝံၤလီၤ, ဝဲ, အတၢ်လိၣ်န့ၣ်အပှၢ်လံနီၤ, အံၤအိၣ်တၢ်အိၣ်တၢ်, အံၤအိၣ်တၢ်အိၣ်တၢ်, တၢ်အံၤဒ်ကယၤ, ကၠီကးတၢ်ဖု, ကၠီကး, တၢ်တၢ်တၢ်, တမၤ, တၢ်ဖုဝဲဘီဒီး, ပှၤကျၢၤဒီး, အိၣ်တၢ်လဲၤလဲၤ, တၢ်လဲၤလဲၤတၢ်လိၣ်, ဘီ, ပဲဒ်မး အိၣ်ဒီဒူၣ်ဒီးကွၢ် အိၣ်ဒီဒူၣ်, ပဲဒီဒူၣ်နီၤ တကံဒီဒူၣ်မးနီၤ, နံၣ်သိမၤဘၣ်ဖိ, နံၣ်သိအု နံၣ်သိအု, နံၣ်သိအု နံၣ်သိအု, နံၣ်သိအုလီၤ, အုပိာ်လံဧါ, ဝဲ, ပူဖိတခိးသၣ်လၢ မၤတခိးသၣ်ဖျၢၣ်နီၤ, တခိးသၣ်တဖျၢၣ်ခံဖျၢၣ်, န့ၣ် ဒီးတဖျၢၣ်လၢပူဖိ, ထီၣ်ဘီ, ထီၣ်ဘီလဲၣ်နီၤ, အိၣ်တခိးဖျၢၣ်, တၢ်တဖျၢၣ်ဘျၣ်အီၣ်မးလၢဘ့ၣ်, ယမၤခွါ, ယမ့ၢ်ကၠီမၤခိၣ်န့ၣ်ခူၣ်ဝဲလဲၣ် တၢ်ဖျၢၣ်, အူလၢကဲ, အူလၢကဲ, တခိးသး, တခိးသး, မူလၢလဲၣ်, သး, သး, သးတမံၤ, သးတအါ, အီၣ်လၢၤ လံ, အီၣ်လၢၤလံဒီး အီၣ်ထူ, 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 ဘၣ်ဒီးအလၢာ်လံ, တၢ်ဖျၢၣ်လၢဖံတၢ်န့ၣ်, လၢဖံတၢ်တၢဖျၢၣ်မး ယတၢ်ခံဖျၢၣ်ဒီး, တၢ်ခံဖျၢၣ်ညါ, တၢ်လၢဘျးဘိကအီၣ်ဒီးနီၤ, ဘျးဘိကအီၣ်လံ, ဘျးအီၣ်လၢၤဘၣ်နီၤ, ဘျးအီၣ်လၢၤ, ဘျးအီၣ်လၢၤ, ယမ့ၢ်သ့ၣ်မူတပူၤဘၣ်, ဘျးအီၣ်န့ၣ် ဘၣ်ပှၤဘျးအီၣ်ဒီး, ဘျးအီၣ်တ့ၢ်, ဘျးထုးအီၣ်သ့လီၤ, ပျၢ်, ယဘၣ်, ယနီၢ်ဟဲယဲမ့ၢ်နီၤ, ဖိဖိဖိ, ကၠီပိၢ်ဟဲသ့ဟၢတၢ်ဒိးဘၣ်အံၤနီၤဖိနီၤ, ပထီၣ်သးတခါအံၤ, ပဲ, ဝဲဖိအါတလၢဖိဖိလၢ, ပဲဘိယၤ, ပဲဘိ, ပဲဘိ ကွၢ်မးကမၤပဲဘိလၢပထီၣ်သး, ပထီၣ်သး, တဝဲဒံငါ တဝဲဒံငါ ဖိဖိဖိ, ဖိဖိနကွၢ်တုၤမ့ၢ်ကျိဒ်, ထံဒုညါ အလိၣ်န့ၣ်မ့ၢ်အိၣ်, အိၣ်လၢဟီၣ်, သ့ဟၢဘၣ်ဝံၤဖိဖိ, ဒီးဖိက့ၤတ့အီၤလၢဒဲးနီၤဖိနီၤ, တ့အီၤလၢဒဲး, မ့ၢ်တဘၣ်ဝဲပူဝဲဖိနီၤ, ဟးဒိတၢ်မူဒိနါကၠိကၢ်ယဲပူဖိ, တၢ် လဲၤလၢထံပှၢ်လဲၤသ့ မူခိၣ်စူၣ် နီၢ်ဆၢကဲၤဘျ့သ့, လၢတသီခံသီမးပူဖိနီၤ, တၢ်ကိၢ်စဲးမးကၠီပိၢ်ကလၢဟးလီၤ. စီၤဖိ, လဲၤလဲၤဖိဖိလဲၤ, လဲၤလဲၤ, လီၤတံၢ်လီၤ, တမံၤလီၤဒဲးဆဲးလီၤ, နမံၤအါကဲလီၤဒဲးဆဲးလီၤ, နမလီၤထံစဖီလာ်, အလီၤဖျိးခဲလီၤ, မိၢ်ခွါနမလီၤထံနီၤ, နမလီၤထံဒုး နဖးတၢ်သံလၢၤဘၣ်, နပဲကိးဝါဧၢ, နပဲကိးဝါဧၢ, မၤဝံၤနပဲကိး, နဒၣ်, နယိၤက့ၤဧါ, နယိၤက့ၤဧါ နမၤကၠီမၤနီၤ, နဒၣ်အဲၣ်မၤကၠီက့ၤဧါ, နဒၣ်ဖျီမၤကၠီက့ၤနီၤ, မၤကၠီတၢ်ဆိနီၤကွၢ်, နပဲကိးယမါတဂ့ၤ တလီၤ, တလီၤအဒဲးဆဲးလီၤ. လီၤခဲလံ, လီၤခဲလီၤ, ဝဲ, ဖးကဲဒီး ဖးကဲဒီး, ဖးကဲဒီး ဖးကဲဒီးလီၤ, တၢ်ဝဲထီမဆါလီၤနီၤဝဲ, တမ့ၢ်လၢပှၤသူၣ်လီၤဘျၢနီၤ ဟဲထီၣ်လီၤဝဲ, ကီခိၣ်ဖီဆီတဲာ်ဖီဟ့လံန့ၣ်, ပှၤလၢအီၣ်ဝံၣ်အီၣ်ဆဲးလီၤ, ဖီခိၣ်ထံဖိဖိ, လီၤဟဲဆိထံဝံၣ်ကတၢၢ်, ဖးကဲဒီး ဖးကဲဒီး, ယၤ ဖးကဲဒီး, ဖးကဲဒီးလီၤ. ဖးတำลึง ပုၢ်ဝဲၢ်ဖိ, ဖးတำลึง, ဖးတำลึง လၢယိၤ ဖးတำลึง, เด็กผาตำลึง คิดถึงแต่เธอ น่ะ, အဝဲလၢ အဝဲပျီလၢဖျၢၣ်ဘၣ်နီၤ, အကဲဆ့ဒူလၢ အကဲ, ဖးကဲဒူသးယံၤဘၣ်န့ၣ်နီၤ, ယၤ, မ့ၢ်နီၤမၤကျီဒဲးဒီး, တဆံဒူဘၣ်ယၤ, တဘၣ်အီၣ်ဟီၣ်ဖံန့ၣ်မ့ၢ်ဧါ, ယၤ, လဲၤပုၢ်ဝဲၢ်ဖိလံ, ပှၤပှၤထံဆၣ်မး, လီၤယဲၢ်မးပုၢ်ဝဲၢ်ဖိ, ဒီဒူၣ်မးဒီး, အတကွၢ်ပူၤဘၣ်, အလၢ လီၤကလဲၤထီၣ်ဖီလာ်ဒီး ကိးမိၢ်ပပၢ်ချၢလီၤမးလဲၣ်, ဘၣ်ကိးလၢမၤလီၤ, ဝဲ ဆဲးဒံဖံယဲ မၤစ့ဒံ, ကန့ၣ်လၢ ဒ့ဘၢဘၢဒီး ဘၣ်လံ ဘၣ်လံ ဘၣ်လံ, ဘၣ်ဟဲ ဘၣ်ဟဲ, မ့ၢ်ဧါ, နဆဲးလီၤလၢဖီလာ်ဒီး, တကးသး, လၢပှၤ တကးဝံၣ်မးတဖိနီၤ, က့ၤလီၤ က့ၤလီၤ ပုၢ်ဖိ က့ၤလၢဒဲလီၤ, ကိးကါထူ, ကိးကါထူအိၣ်လၢပျိဖံ အသးအိၣ်ဝဲ, အသးပှၢ်လံဧါ, ပှၢ်လံနီၤ. ကၠီဖိက့ၤတုၤလၢဒဲလံ, တုၤလၢဒဲလံနီၤ, ကၠီဖိကတ့အီၣ်တၢ်ပုၢ်ဖိ, ကတ့အီၣ်တၢ်လဲၣ်, တ့အီၣ်ပဲတခါနီၤ ပုၢ်ဖိ, ဖီခဲဒီး, ဖီခဲဒီးလဲၣ် တၢ်ဒီးတခါန့ၣ် ကၠီဖိချီအီၣ်ဃိးထံနီၤ ပုၢ်ဖိ, အဝဲလၢ အဝဲလၢပထီၣ်, ပထီၣ်မ့ၢ်ပထီၣ်ယဲလီၤ, ပဲ, ပဲဘိ, ပဲဘိ, ပဲဘိနီၤ ထူၣ်အငီၢ်နီၤ, ထူၣ်အငီၢ်, ထူၣ်အငီၢ်တခါန့ၣ် ကၠီဖိကၠီပုၢ်ဖိ, ဆီလဲလဲ အဖိမုၣ်ဖံမၤထါမး, ကျီအံၤခါ, တဘ့ၣ်, ယပဒိၣ်ခွါ, ယမၤကွၢ်နအီၣ်ဃူအီၣ်နီၤ, ဆံးခါနအီၣ်ဃူအီၣ်နီၤ, နီၣ်ဝံၤဧါ, နီၣ်ဝံၤနီၤ, နီၣ်ဝံၤနမၤမၤနပဲကိးနီၤ, အဝဲတကိးမံၤ, ယအီၣ်အီၣ်အီၣ် ဝံၤဧါ, ဖးခဲဒီးခါမးနီၤ, ပုၢ်ဖိ ကၠီဖိသံဃိကၠီဝဲတစဲးနီၤ ပုၢ်ဖိ, ဆ့ၣ်နီၤအါယၤပယၤကဲဒၣ်, သးက့ၤကၠီဖဲန့ၣ် သးသၢဘ့ၣ်, ခံဂၤန့ၣ် ဒီပုၢ်ဝဲၢ်ခံဂၤန့ၣ်, မ့ၢ်ဖံစခါယမၤလံလဲၣ်, အဝဲဝဲဆၢခိၣ်နီၤ, နီၢ်ကီၢ်တၢ်တခါန့ၣ် ချီအီၣ်ဃိးထံအီၣ်ဝံၣ်ဘၣ်နီၤ ပုၢ်နီၤ, ဝံၣ်ဧါ, အဝဲနမ့ၢ်အီၣ်ဃုာ်ဒဲမ့ၢ်ဧါ, တယဲၢ်လဲၣ်နလီၤကဲလီၤ, အီၣ်ဝံၣ်လီၤ, အီၣ်ဝံၣ်လီၤနီၤ အီၣ်ဝံၣ်လီၤ, အဝဲလၢကၠီဖိကၠီပထီၣ်သၣ်လဲၣ်, ပုၢ်ဖိ, ကိးကါသၣ်တပုၢ်ဖိနီၤ ဘိလဘံဆံတူၢ်ခါ, ဘၣ်ကၠိလီၤကျါလီၤ, ကၠီလီၤကျါလီၤ, မၤနီၣ်ကျါမံၤနၤ မၤအဝဲပုၢ်ဖးန့ၣ် အဝဲအီသံးဖဲန့ၣ်မ့ၢ်, ကၠိကထါဒီး, အလံအမိၢ်ခွဲးသး, လံလၢကဘၣ်ဒါလီၤလီၤလၢကတၢၢ်ဃီ, တၢ်တဂၤသံဃၢဝံၤလၢပှၤဟဲဆူလီၤလၢဘၣ်အိၣ်ခါ, ဘၣ်ဒါလီၤ ကိးလံဆူဘၣ် ယၤဒီးတဂၤ, ပကိးဖဲထီလၢသုတပူၤ, ပကိးဖဲထီလၢ, ဝဲ, မၤခွါဝံသးတဆူမၤကၠီကပၢၤဖျၢၣ်န့ၣ်နီၤ, ဖီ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 လီၤ, မၤလၢပှၢ်အီၤ ယၤလူနမတၤဒဲးယခါကဲလဲၣ် လၢတၢ်နီၤ ကဲ, ကဲဝဲ, တၢ်ဖၣ်ဖၣ်ဆူလဲၣ်, OK ကနး ကၠီဖိတ့အီၣ်ဝံၣ်ဘှံးဒီး ပူဖိအိၣ်ဖိ, မၤရမၤရဝံၣ်ဘှံးဒီး ပူဖိအိၣ်ဖိအိၣ်ဖိနီၤ, ကွၢ်ဒ် မူခိၣ်စူၤဒီးန့ၣ်, တၢ်ဂ့ၢ်တၢ်ခဲ တနံၤညါဒ်တၢ်ကိၢ်ဆါနီၤ ဖးန့ၣ်ဒီး ပူဖိအိၣ်ဖိ ပထီၣ်ဖးဝံၤနီၤ အခဲဒ်ကသံဃုာ်ကၠီလၢ အဝဲ ဖးတၢ်ဘျုးနီၤ, ဖးခဲဒီး ဖးခဲဒီး, ဖးတၢ်ဘျုး คิดถึงแต่เธอနီၤ, คิดถึงแต่เธอန့ၣ် คิดถึงဖဲလဲၣ်ဂၤတဲတဘၣ်ဘၣ် ကျ့ဖိကျိ ခ့ဖိခံတဲတဘၣ်ဘၣ်နီၤ ပူဖိအိၣ်ဖိ, စီၤမုၢ်စးနၢ်ဟူ, စီၤမုၢ်စးဖျိ, ကၠီဖိစကံးလံ ဝံၤလံဝံၤလံ ပူဖိအိၣ်ဖိ, တနံၤညါဒ် ကၠီဖိတ့အီၣ်တၢ်အီၣ်ညီညီလီၤ ပူဖိအိၣ်ဖိ. ယသူၣ်ထံကၢ်န့ၣ်နၤသ့ ဝဲ, နီၢ်, အီၣ်ပူၤယဲ, နအီၣ်ပူၤဘဲဝဲမးနဆံးနီၤ, ပဲဘိ, ပဲဘိ, နမကၠီထံလီၤ, မ့ၢ်ဝဲအီၣ်ပူၤဘဲဝဲမး နကၠီအီၣ်တၢ်ဝဲ, ယၤနီၢ်မၤယၤပူၤ, နအီၣ်ပူၤတၢ်အီၣ်ယၤဝဲဘဲ, ဘဲနကၠီကဒါယီၣ်တၢ်, Yes sir. အမံၤဝဲတၢ်ဝဲမၤဝဲလၢပှၤလီၤပြးမ့ၢ်, မဘဲ, နအိၣ်ခိးယုာ်ယၤ လူနီၢ်စုနီၢ်လၢဘဲဝဲလီၤ အိၣ်ခိးယုာ်ယၤ, မၤမံအၢလၢက့ၤတဘဲဘၣ်, ဘၣ်မ့ၢ်ဒ်လၢဘဲဝဲဒ်မ့ၢ်န့ၣ်လီၤ, နဆီနခိၣ်ခိၣ်သးမၤစလၤ နဆီစတူးက့လၢဘဲဘၣ်, ဘၣ်မၤခဲဖးလၢတမ့ၢ်အီၤ တမ့ၢ်ဆါလၢလဲၤလီၤဒိၣ်ဖဲ ပှၤတနံၤဘၣ်လၢသ့ညါဘၣ်လၢဖဲ, သ့ၣ်ညါလၢသံလံ. မ့ၢ်ကံယမုၢ်လီၤအိၣ်ဘျီ, လွံၢ်ဖံးမၤထါကနၤဒီး, သးခုယမၤဘျီန့ၣ်, နမၤသးခုသ့ယဲဘ့ၣ်ထံၣ်ဆးဒီး ကဲဆူဒွးလၢဖဲ, ယဘီအိၣ်နီၤ, ယဆူကၢယဘီအံသၣ်ဆၢမၢ, ကမၤဒီး, ဆူလီၤအံသၣ်ဆၢမၢ, တၢ်ကလိၣ်ဒံပူဖိ, ကၠိဖိဟဲဆိလီၤလိၣ်ဒံလဲၣ် ဖးန့ၣ်ယၤ, လိၣ်ဒံ, တၢ်ခါဆိကမိၣ် ကယီလၢကဲဖိနီၤ ပူဖိနီၤ, မၤကယီ, ပာ်တယီနီၤ, မုၢ်သၣ်ကမူၣ်ဒုးပာ်ဘၣ်ပူဖိနီၤ ဃိထံ ပှၤပူဖိတၢ်ခံးတကဲးဒီးမၤတဘၣ်ဘၣ်ပူဖိ, လဲၤလဲၤပူဖိဖိ, ကၠီပိာ်ပုၢ်ဒဲးဟဲက့ၤထီၣ်ဒံးနီၤ လၢခုညါ လၢလီၤကၢ်လၢ, ညါပှဲၤဘှဲဒၣ်, လၢက့ၤထီၣ်ထီၣ်ဖိဒၣ်, ကၠီကွၢ်စဲးဒၣ်, ဘၣ်ယၤလီၤကၢ်ဘၣ်ယၤ, ဘၣ်ဝဲနီၤ, တခါမ့ၢ်ညါ, ဘၣ်လံပူၤဖိတအီၣ်ဂီၢ်နံၤဒံးနီၤ, ညၣ်အိၣ်, ညၣ်ဝါ, ညၣ်သူတပၣ်ဘၣ်ပူၤဖိနီၤ, တအီၣ်နံၤ လၢအီၣ်မ့ၤဘၣ်တကိးလီၤကၠီနီၤ, ကဲယၤ သူလၢ်လီၤလံ ပူၤဘိဖိ, လၢ်လီၤဖဲန့ၣ်ဒီးပူၤဘိဖိလံ, ထံဆး ပှၤအံသၣ်ဘျါစဲးပူၤဘိဖိ, ဘိဆူလၢအံသၣ်စဲးနီၤ, အံသၣ်ဝဲဒၣ် ပှၤထံထံဆၢမးပူၤဘိဖိ, အံသၣ်ဘျါ ဝါ, ထံဆး ဒ်တၢ်လၢတကၠိဖိဒီးဖိနီၤ, လၢတကၠိဖိဒီးကၠီဖိကၠီလီၤ, ကၠီလီၤမ့ၢ်ကၠီဖိ, ကၠီလၢထူၣ်အငီၢ်ဒီးဖိနီၤ, ကၠီလၢထူၣ်အငီၢ်တခါနီၤ, ကၠီဖိကၠီလီၤ ပ့ၤပီၤအူတခါဒီးဖိဖိနီၤ, အဝဲလၢယိၤန့ၣ်ကဲ မနုၤလဲၣ်, เต้าเจี้ยว နီၤဖိဖိ, ကၠီဖိကဖး เต้าเจี้ยว နီၤ, ပှၤလံ, ဘၣ်ဂီၢ်လံ. ပထီၣ်သၣ်လီၤဒ်န့ၣ်, ပထီၣ်သၣ်ဒီး ကိးကါသၣ်ပူၤဖိ, ပဲဘိန့ၣ်မ့ၢ်ဧါ, ပဲဘိ, ပဲဘိပူၤဖိ ထူၣ်အငီၢ် ထူၣ်အငီၢ်နီၤ ပူၤဖိနီၤ, ပှၤထူၣ်အငီၢ်တဂၤအံၤ ကၠီဖိကိးမးမးမး, ပထီၣ်သၣ်, ပဲဘိ ပဲဘိပူၤဖိ, ဝဲဖးနဲပူၤဖိလၢ, ပကသၣ်ဒီးဒ်န့ၣ်, ဒီးဒ်သိးလၢ, ဒီးဖိဝဲန့ၣ် ထံလီၤအံသၣ်ဆိကမိၣ်ကဲနီၤ ပူၤဖိနီၤ, နက့ၤဝဲဒၣ်ဒီး ဆိကမိၣ်အံသၣ်တပၣ်ဝဲလၢဝံၣ်ဘၣ် ပူၤဖိ. ထံတကဲးဖိ, ထံတပၣ်ဝဲဒီး ဝဲပလၢာ်ဝဲနီၤ ပူၤဖိနီၤ. ပှၤစ့မး ပူၤဖိ. ပတနၢ်ဆံးလၢလၢလိၣ်ဒံးဒီး, ပလၢလိၣ်ဒံးဒီးဝံၤကဲးပူၤဖိနီၤ. မိၢ်ခါဘဲကနၤဒီး ဘဲဒံးအပူၤဖိနီၤ. မ့တမ့ၢ်လၢပဘိဖိ တကၠီၤလီၤလီၤ, ကလဲၤလီၤခီ လဲၤပဘိဖိ, အိၣ် ပှၤပဘိဖိလၢခါဒံးဝံၣ်မးနီၤ လီၤအီၣ်ဂ့ၤမး, ပစၢၤကီး တၢ်ဆိကမိၣ်ဘၣ်ဝဲပြး လံပဘိဖိ, ပူတီၢ်ဝဲဒၣ်န့ၣ် ပဲာ်ပီပဲာ်ပီနီၤ, ပဲာ်ပီကၠီနီၤ ပဘိဖိနီၤ, တၢ်ခးပာ်အံၤထီၣ်ပဖိဆိ လဲၤပဘိဖိလၢ ပဲာ်ပီအူတခါဒ်န့ၣ် ကၠီဖီၣ်လၢပှ့ၤအီၣ်လၢဘဲကျိးနီၤ ပအိၣ်နီၤ, ဘၣ်လၢကၠီဖီၣ်မၤလံာ်ဆၢ, လံာ်ဆၢဒၣ်နီၤ ပအိၣ်နီၤ, လံာ်ဆၢဒၣ်လၢဘဲကျိးနီၤ, လံာ်ဆၢလၢဘဲကျိးန့ၣ် ကၠီဖီၣ်မၤဟးက့ၤပှ့ၤအီၣ် 2 ကံလိနီၤ ပအိၣ်နီၤ, 1 ကံလိ 35 ဘး ပအိၣ်ဖိ, ပှ့ၤဘၣ်ဘၣ်နီၤ, ကၠီဖီၣ်ကၠီတၢ်ခါဒ်ပအိၣ်ဖိ ကၠီပဲာ်ပီအူနီၤ. ကၠီလၢပဲာ်ပီအူတခါဒီး ကၠီဖီၣ်ကဆူလၢ်လၢ်, မ့ၢ်ဝဲသးဒၢဖျၢၣ်နီၤ ပအိၣ်နီၤ, မ့ၢ်ဝဲသးဒၢဖျၢၣ်ဒီးအီၣ်ကွံာ်ကဲနီၤ, လဲၤပသ့သၣ်ဝဲတတိၢ် ဒ်သိးကီၢ်ချၢဒီး ပအိၣ်ဖိအီၣ်ဘၣ်နီၤ, အီၣ်ဘၣ်ဒီးအပှ့ၤဒိၣ်ကဲနီၤ, ယိၤကီၢ်ဒီးအပှ့ၤဘၣ်ဘၣ်လီၤနီၤ, 1 ကံလိမ့ၢ် 35 ဘး ပအိၣ်ဖိ. တၢ်အီၣ်ယိၤကီၢ်ဒီး ဘၣ်ကိးဂီၤခါပှ့ၤဘၣ်နီၤ, ဘၣ်ကိးဂီၤခါဒီးပှ့ၤဒိၣ်ယံၤ, ဒ်သိး နဆၢလၢကီၢ်ချၢဒီး ပအိၣ်ဖိ ဖိလ့ ဖိလ့ပှ့ၤဒိၣ်သံနီၤ ပအိၣ်နီၤ, ကဲဝဲလဲၣ် အဝဲသၢလ့နီၤ, လၢဖျၢၣ်ဒီးသၢလ့ပှ့ၤဒိၣ်နီၤ, လၢသၢဒီး ค่าส่งมันแพงนะ ค่าส่งมันแพงมากเลย ค่าส่งแพงสุดๆเลย ที่จริงเนี่ยของไม่แพงหรอก แพงที่ค่าส่งนะฮะ ค่าภาษีนะ ภาษีดี ภาษี လၢယိၤန့ၣ် ภาษีလၢပှၤကညီန့ၣ် ပဟံၣ်ဒုးထဲးနီၤ, ပှၤထဲးဒ်ပှ့ၤဒိၣ်သံ ပအိၣ်ဖိမၤဘၣ်ဘၣ်နီၤ, ကလဲၣ် မၤဘၣ်ဘၣ် ကမ့ၢ်တၢ်တမံၤမံၤဒီး ภาษีအိၣ် အိၣ်ဒၣ်ကိးမံၤနီၤ ပအိၣ်နီၤ, အလၢ ภาษีလၢယိၤကီၢ်ဒီးပှ့ၤဘၣ်ကဲ မ့ၢ်လၢကီၢ်ချၢဒီး ภาษีပှ့ၤဒိၣ်ကဲနီၤ. ပဲာ်ပီ ပဲာ်ပီအူလီၤလံ ပအိၣ်ဖိ. ပဲာ်ပီအူလၢ ဘၣ်ဆူလီၤ ဆိကမိၣ်မ့ၢ်အါကဲ ပအိၣ်ဖိ, ဆိကမိၣ်စ့ၢ်မ့ၢ်န့ၢ်ဘၣ်နီၤ ပှၤဃီတကွီၢ်, ဖိဒိၣ်ခွါလီၤဘဲမံၤလံဧါ. ယတဘ့ၣ်အိၣ်ဘၣ်မ့ၢ်, နကိးမံၤန့ၣ်, နကိးမံၤလီၤ, အဃိမ့ၢ်ကၠီလၢမ့ၢ်ကၠီဖီၣ်သၣ်မ့ၢ်ဝံၤလီၤ, နကိးမံၤ, ဟါ, အဃိလၢမၤအီၣ်မံၤလဲၣ်, ပဲာ်ခွါမၤအီၣ်မံၤဧါ, အီၣ်ကွံာ်ဒီးအီၣ်မး အဃိမ့ၢ်ကၠီတၢ်လၢမ့ၢ်ကၠီမၤတၢ်ဝံၤနီၤ, တၢ်ပနၢ်မုာ်သၣ် ယမ့ၢ်ကၠီတၢ် တၢ်ဆဲးတၢ်ဆါမုာ်လီၤဧါ. တဆါတဆါပအိၣ်ဖိ, တအၢနၢမူညါ ကၠီဖိစုလီၢ်ဒီး တဝံၣ်ဝဲဒီး, အလီၤဝံၤလံဘၣ်, အလီၤဝံၤလံဘၣ်အီဆူန့ၣ်, အမ့ၢ်လီၤ အမ့ၢ်လီၤ, လၢဖံးခွါဂၤမး, လၢဃုမါယၤ, လၢနပဲကိး, နပဲကိးအိၣ် ထဲန့ၣ်မိၢ်ဘၣ်, ချၢမူအိၣ်လၢချၢထးမူအိၣ်ဝဲ လၢလူဖံးမး လူဖံးမူမး ကသူထံ ကသူထံ ဖုအိၣ်ဖိ ဖးခဲဒီး ဖးခဲဒီး ဖုအိၣ်ဖိ ဖးခဲဒီး အတခါမး လူဖံးမူဒီးလီၤ သကိးမံၤကၠီ သကိးမံၤကၠီ ပှၤသကိးမံၤကၠီတခါ ကၠီဖိ သးပ့ၤနီၣ်မးမး အမ့ၢ်ဒီးလူဖံး ဟဲက့ၤ ဆလါပဒိၣ်ကထါမ့ၢ် အီၣ်ဆီဒံ အီၣ်ဆီဒံ အီၣ်ဆီဒံန့ၣ် ဘၣ်အီၣ်ဆီဒံန့ၣ် ဆံးဖိဒိၣ် မၤခီလၢဆံးနီၤလၢန့ၣ် တၢ်ယတၢ်ဘူးအီၤခဲလၢာ် တၢ်ယတၢ်အီၣ်ခဲလၢာ်လီၤ လၢနတၢ်မး အံၤနတၢ် အံၤနတၢ် အိၣ်ခံဘျဲၣ်နီၤ မၤ အီၣ်ကစၢ်ဒီပုၢ်ဝဲၢ် ဘၣ်ဘှါမၤဝါဒီပုၢ်ဝဲၢ် မ့ၢ်ယၤ ထံၣ်လီၤလဲၣ် မၤလီၤခီဘ့ၣ်ဒီး မၤလီၤခီဘ့ၣ်ဒီး မၤလီၤခီ လီၤခီ အီၣ်မ့ၢ်လီၤ တၢ်န့ၣ်မၤအိၣ်လံ မၤ ကဲ အီၣ်လီၤ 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 မၤအီၣ်လီၤဘၣ် အီၣ်လီၤ ပူဖိဝဲဖိ မုၢ်ဖါတံၢ်ဖံဖု မုၢ်တကိးအီၣ်မ့ၢ်လီၤနီၤ အီၣ်မ့ၢ်ဘၣ်တကိးသရၣ်ဖးဒိၣ်နီၤ တဒဲဝဲတဲမုၢ်ဖါတံၢ်ကိးဒံကွၢ် အိၣ်လၢယိဘိနီၤ အီၣ်ဘၣ်တကိးမ့ၢ်နီၤ တနံၤညါ တၢ်ဒိးမ့ၢ်အိၣ်ဆိနီၤ အီၣ်ဝံၣ်ဝံၣ်လီၤနီၤ ထမဆါလီၤနီၤဝဲန့ၣ် ထမဆါခဲလၢာ် ဝဲဖိတမ့ၢ်ဘၣ်နီၤဝဲ အိၣ်လၢတီပူၤလီၤနီၤ လၢအံၤ အီၣ်ကိးမ့ၢ်လဲၣ် ပဒံဖိက ဘျီ ဘျီ ဖိဒီဘျီ ဘျီမ့ၢ်ဘျီလီၤ အီၣ်ကွၢ်လၢနုာ်ထံလီၤမးလဲၣ် အီၣ်လီၤအီၣ်လီၤပူဖိဖိနီၤ ဟဲအီၣ်မ့ၤလၢလူဖံ ဆၢလၢပၢ်ဒဲးနဖုနီၤ ပှၤတထံၣ်ဝဲဒီးလူဖံဖးယံာ်လံ ကၠီဖိဆိကမိၣ်လၢလူဖံဆံၣ်ဖျိးမၤသီဒီး မ့ၢ်ခံဂၤလံ ခံဂၤလံ ဆိကမိၣ်လၢကီးမ့ၢ်ဘၣ်တကီး ပုၢ်ဒ့ ပုၢ်ဒ့လီၤမၢ်လံ ပုၢ်ဖိဖိ ပုၢ်ဒ့လၢပကၠိ နပဲာ်ကီၢ်သ့တဘၣ်ဘၣ် မ့ၢ်ဘၣ် အမၤထဲဒုးစက့ဘၣ် တန့ၣ် ခီဘၣ်ဆဲးတခါ ဘၣ်ခီသလၢ မ့ၢ်ပကီဝါ သုမ့ၢ်ထီၣ် နကဝူဧါ အီလၢဖံဧါ ဖံတၢ်ဖျီမုၢ်ကၠီမ့ၢ်နီၤ န့ၣ်လဲၣ် လံာ်လဲၣ်လဲၣ် ဖိလံၤကျိာ် ပှၤ န့ၣ်မး အကၢမး ပှၤကၠီဖိဒ့မုၣ်တဂၤဒီး အီၣ်မ့ၤဝံၤလံ ပှၤ ပှၤကၠီဖိဖီဒၣ်ယံၤတလၢန့ၣ် အဖီအီၣ်မ့ၤတကဲဒၣ် လၢပုၢ်ဒ့လဲၤလဲၣ် မ့ၢ်လၢကၠီဖိပုၢ်ဒ့ဆီဆံး လဲၤထီၣ်မၤသးမၤလၢဘီကီးလီၤ ပုၢ်ဖိ မၤဘၣ်ဘၣ် အိၣ်လၢနီၤဘိဒီး တၢ်မၤတအိၣ်လၢမံၤဒီး ပုၢ်ဖိ ဘၣ်လဲၤထီၣ်လၢဘီကီးနီၤ ကနၤ မ့ၢ်နဝံၤဒုး နီၤ ထံၣ်နီၤခဲထီၣ် ခဲထီၣ်ခဲ ထံၣ်နီၤခဲထီၣ် ဘၣ် ဒ်ကျံဟါ မ့ၢ်ဝံၤမ့ၢ်ဒီး ပှၤကၠိလီၤဝံၤဧါ, အမ့ၢ် အမ့ၢ်အဒိအဲၣ်မးနီၤ, ကၠီပိၢ်ဖိသဒါ, ကၠီပိၢ် ဖိခွါအဲၣ်ဒိးဒိၣ်လဲၣ် ကၠီပိၢ်မၤက့ၤလၢဟံၣ်ဒံးပုၢ်ဖိ ဖ ဝံၣ်နီၤ, ဖးဝံၣ်မး, ခိးသ့အါန့ၣ်, ခိးခိးအ့ၣ်ယသ့အါတပၤလီၤ တချုးက့ၤလီၤ. ဘၣ်အဝံၤ, ဘၣ်သ့အါမ့ၢ်ဘၣ်ခိးသ့ဧါ, တခါမ့ၢ်, တခိးသၣ်, တခိးသၣ်, မ့ၢ်တဲဝဲဒီးပုၢ်တကွဲၢ်ဒီး, ဆိကမိၣ်ဆိဒံချီ, ပှၤတနံၤညါဒီး တၢ်ဖံးတၢ်ညၣ်ဘၣ်နီတမံၤ ဖုဘီဖိ, တၢ်သးလိပြး, တၢ်ဃုညါတဘၣ်ဒီး, တၢ်လိယါလီၤ, အသးပာ်မး, အသးမ့ၢ်ပာ်ကမၣ်အီၤန့ၣ်ဧါ, မ့ၢ်, ညီလီၤဆဲးနဘၣ် မ့ၢ်မ့ၢ်အဃိမ့ၢ်လီၤကၠီ, ဘၣ်မနုၤလီၤဘၣ်, တခါနီၤန့ၣ်, တခါလီၤဘၣ်ဘၣ်, တခါအီၤန့ၣ်, ဘၣ်န့ၣ်, မ့ၢ်အီၣ်ခဲလၢာ်, ဖုဖှၣ်အီကါန့ၣ် ယၤလၢခါနီၤ, အီကါဟဲ, ဒီးမၤမဲာ်ဒီး မနၢ်အူဘၣ် အဝံၤဧါ မၤဃါ, အဃုဒိပတၢ်ဖိမုၣ်နီၤ, တၢ်ဖျါဖိမုၣ်မၤတအုၣ်ယဲ, မၤဖိမုၣ်ယဲ, မၤနပၢၢ်ကီး မၤနပၢၢ်ကီး, မၤနပၢၢ်ကီးနီၤ, မၤဝံၤမး, ယဲမၤဝံၤတဲ ပပၢ်လၢဆိးလၢ, တၢ်န့ၣ်အဃုပပၢ်လၢဘၣ် ပပၢ်လၢဆိးန့ၣ်ပဲကီးလၢ မၤမ့ၢ်ဧါ, ယလီၤနကိၣ်တဲ, နကျးခိယလီၤနကိၣ်, ယလီၤနကိၣ်တဲ, ယတဲနၤမူကၢ်နကျးခိၣ်န့ၣ်, နမၤခိၣ်ယၤကျးကန့ၣ်, နမၤလီၤပဲာ်ကီးအူလီၤ ယတူၢ်ပှၤညီနီၢ်ယဲၢ်နံၣ်ဃုနံၣ်ဒီး မ့ၢ်တုၤလၢခွံတီလၢ ထီကစၢ်လၢ ဒူလၢဒူ မူဘၣ်ဖဲဘၣ် မ့ၢ်ဘၣ်ဖဲဘၣ်ယၤန့ၣ် အမီၢ်ဆဲးကၤ အန့ၣ်ဆဲးကၤလီၤ, မ့ၢ်ပလၢပတၢ်ကယဲၢ်ယဲၢ် လၢသဝီဝဲ တိၤလၢအမံၤဧါ နပၢ်တဲမူလၢပှၤပိာ်အီၤနဘၣ်နသညါန့ၣ်, တဲအီၣ်အါအါ ဒိၣ်အီၣ်မးသဲကူလဲၤကူန့ၣ်က့ၤ, မီၤတကါ, တမီၤ, အီၣ်ဝံၤအဲၣ်မၤလီၤလီၤဒုးမၤပ့ၢ်ဘၣ်, မၤဒုးပုၢ်ပုၢ်နီၤ, ပုၢ်ပုၢ် 15 နံၣ်ဟးဃုမၤလံ ပုၢ်ပုၢ်န့ၣ်နီၤ, လၢမ့ၢ်ခံနံၣ်ဂၤလၢပုၢ်ပုၢ်မၤအိၣ်, မၤအိၣ်န့ၣ်သညါ, ပှၤပိာ်မုၣ်န့ၣ်, ကၠီၤပုၢ်ပုၢ်ဧါ, ပုၢ်ပုၢ်နမူဝဲတၢ်, ပုၢ်ပုၢ်မၤအိၣ်လံ မၤပတဲ မၤပတဲဘၣ်, ပှၤဝီအံၤနီၤ, မၤလီၤ မၤလီၤ, ဘၣ်ပီနီၤ, ပပီယၤလီၤ, ယမၤဟီၣ်ဝံၤမးဒၣ်, အဝံၤဧါ, တံတံ, မၤကၠီကၠူလီၤနီၤ အဝံၤဧါ, အဝံၤနီၤ, နဘၣ်ကိး, မၤကၠီလၢမ့ၢ်စးဖီနီၤ, ကီကဲဧါ, အပူၤမုၢ်ဘၣ်ကီး ဝါ တၢ်နးထံဆၢ ထံဆၢမး နီၤ, တၢ်တဒုဒု တဃုဖၢဖျၢၣ်မၤပ့ၢ်လၢၤဘၣ်, အမၤအီၣ်တၢ်ဒီးတၢ်လၣ်ဒီး ဘၣ်ကွၢ်ပှၤမုၣ်ပှၢ်နီၤ, ပှၤမုၣ်ပှၢ်ကဲ, မ့ၢ်ကၠီပၢ်လၢတၢ်ဖံးတၢ်ညၣ်, တၢ်ဖံးတၢ်ညၣ်ပှၤလၢနၢ်ရိၣ်ဘၣ်, အီၣ်ဘျဲၣ်မ့ၢ်ကၠီညၣ်ကၠီညၣ်, မ့ၢ်စ့ဖးတကီၢ် မ့ၢ်စ့ကၠီညၣ် မူဝဲ ညၣ်ခဲလၢာ် ဝဲ မၤကဒါ မၤမ့ၢ် ပှၤဆီကထီၣ်အါန့ၣ် အါန့ၣ်, အဆီကထီၣ်, ဆီကထီၣ်နီၤ, ဝါ တၢ်နါ, ပဒ့ပဒ့ ပလၢကၢ်လံ, နီၣ်ဝါအံၤ ဘၣ်မၤတဘျၢၣ် ခံဘျၢၣ်, ဝါ, မၤတဘျၢၣ်ဒီးဝဲ, ပဘျၢၣ်ယါလဲၣ်, ယဲန့ၣ်ဘၣ် မၤဘျၢၣ်ဒီး, ယကကးလံနီၤ, ကးဝဲ, မၤကတၢၢ်မး, မၤဝဲ, ဘၣ်မၤကဒါဝဲ, ဖိသ့ၣ်တဝဲသ့ၣ် မၤဖါတံၢ်, မုၢ်တကိး ကိးနၤ ကိးဒံကွၢ် အိၣ်လၢယံၤအိၣ်လၢဘူး ယကျိၤကီၢ်ချၢနီၤ, ကွၢ်ဝဲလၢတၢ်အိၣ်မူတခွဲးနီၤ ကိးလၢကိးဆဲးကၢဝဲယဲနီၤ, အိၣ်လၢယံၤအိၣ်လၢဘူး အိၣ်ဆူၣ်အိၣ်ချ့, မၤသ့အီၣ်သီ ပူၤဖျဲးဒီးဒုၣ်ဒီးဒါ, တၢ်ခိၣ်ဆံးတၢ်ကနၣ် တၢ်ဆူးတၢ်ဆါ ခွံဆံခွံနံၣ်, ကိးဒံကိးဂၤ ဒိၣ်ဒိၣ်ဆံးဆံး သူၣ်ဘီၣ်သးစၢ်, ကိးဒံကိးဂၤ ပှၤတၢ်မူခွဲး, ကနၣ်ကဲပှၤက့နီၤ, ကိးလၢကိးဆဲးပှၤက့ တၢ်ဘျုးကိးဒံကိးဂၤ အိၣ်ဆူၣ်အိၣ်ချ့ နၤလၢအဂ့ၤ နံၤလၢအဂ့ၤ နၤလၢအဂ့ၤ ကိးဒံကိးဂၤနီၤ အိၣ်ဆူၣ်အိၣ်ချ့ ထူဘိဖိ ထံၣ်ဘၣ်တၢ်အိၣ်မူလၢအသီသီနီၤ တၢ်ဘျုးဖးဒိၣ်ကိးဂၤဒဲး ขอบคุณครับ မၤဒ်ဒ်, မၤဒ်ဒ်, โอเค, ဝဲဒ်လဲၣ်, ဘၣ်ထံၣ်လဲၣ် ဝဲဒ်လဲၣ်, ကဘၣ်တမ့ၢ်ထဲလဲၣ်, ဘၣ်တမ့ၢ်ထဲလဲၣ်.